ကဲ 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 ဂီၤနံၤဟါနၤလၢအဂ့ၤ သမူသကိး တနံၤညါဒုး တဂီၤညါပၢၢ်ထီၣ်ကဒီးလံ. အဲၣ်ဒိးဝဲတဲဒၣ်တၢ်ကစီၣ်ဒုး သုတကဲးဖိကိးဝဲဒၣ်တခါခံခါသၢခါန့ၣ်လီၤ. အဝဲတၢ်ဂ့ၢ်တၢ်ကျိၤတၢတခါန့ၣ် ဘၣ်ဃးဒီးသုးခိၣ်ဒးဘီ ပာ်ဖျါထီၣ်ဝဲဒၣ်လၢ အဝဲန့ၣ်န့ၣ် အီစံယါအသုးကျိၤ ဒီးတၢ်ရဲၣ်တၢ်ကျဲၤလၢအသီ လၢအဒုးအိၣ်ထီၣ်က့ၤဝဲခဲအံၤ လၢကဒုးသဘှံးဝဲဒၣ် အဝဲန့ၣ် Cobra သုးကျိၤဒီးသုးက့ဃုသုးကျိၤသ့ၣ်တဖၣ်အဂီၢ် အဝဲတၢ်ဂ့ၢ်တၢ်ကျိၤန့ၣ်တၢတခါ ဒီးတၢ်ဂ့ၢ်ခံခါတခါန့ၣ် အဝဲ ယဟ့ၣ်န့ၣ်လၢ BBC အပူၤမ့ၢ်နီၤ, အဝဲန့ၣ်ဘၣ်ဃးလၢ ပကတဲလၢ ခဲသိခး အဝဲ ပှၤကတိၤတၢ်ပၢ လၢအဝဲန့ၣ်န့ၣ် ခဲသိခးတဲလီၤဝဲဒၣ် ဘၣ်ဃးလၢပှၤသံကွၢ်အီၤလၢ ခီပညီန့ၣ် ကပံးခါယါဆဲးဝဲဒၣ်ဒီး ပယီၤအဂ့ၢ်ကျိၤလၢတရူးအတၢ်ဆီၣ်သနံးအဃိသတးန့ၣ်လီၤ. အဝဲတၢ်ကစီၣ်ဒုးကွဲးလီၤဒၣ်ဖဲမဟါတနံၤန့ၣ်လီၤ. အဝဲတၢ်ကစီၣ်ဒီးအဂုၤအဂၤဒီးကပိာ်ထွဲလၢအခံကိးဝဲဒၣ်တနီၤန့ၣ်လီၤ. တၢ်ကစီၣ်တၢတၢတခါလၢယအဲၣ်ဒိးတဲအီၤန့ၣ် အဝဲဘၣ်ဃးလၢ သုးခိၣ်ဒးဘီပှၤသံကွၢ်အီၤ တၢ်ဂ့ၢ်တၢ်ကျိၤန့ၣ် အဝဲ ဟံးန့ၢ်ဝဲဒၣ်တၢ်ကစီၣ်ဒီးအစီၣ်ဖဲအဝဲန့ၣ်န့ၣ် သးလွံၢ်ခဲအပူၤ ကွဲးလီၤဒၣ်ဖဲမဟါတနံၤ တၢ်အိၣ်သး န့ၣ်စံးဝဲဒၣ်ဒ်လဲၣ်န့ၣ် တၢ်အိၣ်သးလၢအဝဲန့ၣ်န့ၣ် ဘၣ်ဃးလၢအီစံယါအစံးဆံးယံၤန့ၣ် ပှၤတနီၤနီၤမဟါကိၣ်န့ၣ် တၢ်ကစီၣ်ဟးထီၣ်ဝဲဒၣ်လၢပယီၤန့ၣ်က့ၤလီၤကွံာ်ဝဲဒၣ်, ဒီးတနီၤနီၤန့ၣ် ထုးလီၤစှၤသး, ဒီးတနီၤနီၤန့ၣ် အဝဲန့ၣ် ပကတဲဆီတလဲအ ဗျူဟာ ဒ်သိးထုးလီၤစှၤသးက့ၤဝဲဒၣ်ဆူ အဝဲသုးခိၣ်စ့ဝါအိၣ်တပၤမ့ၢ်ဂ့ၤ, ဟဲဝဲဒၣ်ဆူဖၣ်ပူၣ်တပၤမ့ၢ်ဂ့ၤ, ဒီးက့ၤဝဲဒၣ်ဆူ အဝဲန့ၣ်န့ၣ် ပကတဲရှါပံာ်မ့ၢ်ဂ့ၤ, က့ၤဝဲဒၣ်ဆူအဝဲန့ၣ်န့ၣ် ယခဲပံာ်မ့ၢ်ဂ့ၤန့ၣ် အိၣ်ဝဲကလုာ်ကလုာ်မး. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပယီၤအသုးလၢအအိၣ်ဖဲန့ၣ်သ့ၣ်တဖၣ်န့ၣ် တမ့ၢ်လၢကတ့ၢ်ကၢ်လၢအဂ့ၤဘၣ်ဘၣ်. နာ်က့န့ၣ် တပၤန့ၣ်ထုးလီၤဝဲ, ဒီးတပၤန့ၣ်အဝဲ ပကတဲတပၤန့ၣ်ထုးစှၤလီၤဝဲ, ဘၣ်ဆၣ်ဒီးတပၤန့ၣ်မၤအါထီၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤန့ၣ် တၢ်ကစီၣ်န့ၣ်ဟးထီၣ်ဝဲဒၣ်ဖဲမဟါကိၣ်အီၤလၢ တၢ်မၤငါငါ အပှၤဟဲမၤပှဲၤထီၣ်ဝဲဒၣ်ဒ်သိးပှၤဂံၢ်ဘါသ့ၣ်တဖၣ်န့ၣ် သုတ ခီပညီန့ၣ် ဒ်သိးကမၤန့ၢ်က့ၤဝဲဒၣ် အီစံယါစံကၠီအဂီၢ်န့ၣ် အဝဲကမၤန့ၢ်က့ၤဝဲဒၣ် တၢ်လီၢ်တၢ်ကျဲလၢအမိၣ်န့ၢ်သးလီ မြဝတီ သ့ၣ်တဖၣ်အဂီၢ်န့ၣ် အဝဲ ခီပညီပကတဲလၢအမၤဝဲဒၣ် ခီပညီသူဝဲဒၣ် တၢ်မၤငါငါမး. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤန့ၣ် အဝဲသုးခိၣ်ဒးဘီန့ၣ် ပာ်ဖျါထီၣ်ဝဲဒၣ်လၢခဲအံၤန့ၣ်န့ၣ် ပယီၤန့ၣ်လၢအီစံယါစံကၠီအဂီၢ်န့ၣ် ထုးထီၣ်သူဝဲဒၣ်ပှၤဆိကတၢၢ်တဖုလၢတဘျီမးနီၤ, တဘျီလၢအထုးထီၣ်ဝဲဒၣ်သူဝဲဒၣ်ဆိကတၢၢ်ခဲအံၤန့ၣ်မ့ၢ်ဒၣ် စကခ 12, စကခ 12 န့ၣ် ဒ်သိးလၢအအိၣ်ဝဲဒၣ်ဖဲကီၢ်ကရံၣ်မ့ၢ်ဂ့ၤ ဖး ပကတဲလၢတၢ်လီၢ်အဘူးဖဲန့ၣ်သ့ၣ်တဖၣ်မး ခဲအံၤန့ၣ် အပယီၤသ့ၣ်တဖၣ်န့ၣ် ထုးထီၣ်သူလံဝဲလံ. ထုးထီၣ်သူဝဲအီၤန့ၣ် အဝဲထိဝဲဒၣ်သုးကျိၤန့ၣ် အပိာ်မၢ်န့ၣ် ထိဝဲဒၣ်သုးကျိၤန့ၣ်ခံဘိ, ထိဝဲဒၣ်သုးကျိၤခံဘိ, ဒီးပကတဲလၢခးဝဲဒၣ်တၢ်ဒုးတၢ်ယၤဒုးကဲထီၣ်ဝဲဒၣ် ခးဝဲဒၣ်ဒ်သိးလၢ တၢ်လီၢ်လၢယံၤ ဒ်သိးခးဝဲဒၣ် howitzer မ့ၢ်ဂ့ၤ ဒီးကျိဖးဒိၣ်မ့ၢ်ဂ့ၤ သ့ၣ်တဖၣ်န့ၣ် ခးဝဲဒၣ်ကိးမုၢ်နံၤဒဲးလီၤ. ဒီးဖဲန့ၣ်ဟီန့ၣ်န့ၣ် ဒူဖိသဝီဖိလၢအိၣ်ဘူးဖဲန့ၣ်န့ၣ် ဒူဖိသဝီဖိသ့ၣ်တဖၣ်န့ၣ် ဘၣ်ဒိဘၣ်ထံးတၢ် ဘၣ်ယိၣ်ဘၣ်ဘီကံလါဟံၣ်ဃီတဘူၣ် ဒီးကဲထီၣ်ဝဲဒၣ်ပှၤဃ့ၢ်မှံဟးဖျိးန့ၣ် အိၣ်ဝဲဒၣ်ဒီဒူၣ်ဒီထၢမးနီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ အဝဲပာ်ဖျါထီၣ် ဘၣ်ဆၣ်ဒီးအဝဲန့ၣ်န့ၣ် စံးဝဲဒၣ်လၢတၢ်လီၤဆီတခါန့ၣ်ဒ်လဲၣ်န့ၣ် တၢ်ဒုးတၢ်ယၤလၢ အဝဲန့ၣ်န့ၣ် 2 သီ 3 သီ 4 သီအကတီၢ်ပူၤန့ၣ် အဝဲန့ၣ်လီၤဆီတခါ လၢညါန့ၣ် မ့ၢ်တုၤလၢတၢ်ဒုးစးအီၤတဘျီဃီန့ၣ် ကဘီယူၤဟဲတုၤလီၤ, မ့ၢ်တုၤလၢတၢ်ဒုးစးအီၤတဘျီဃီန့ၣ် ကဘီယူၤဟဲတုၤလီၤမးနီၤ. ဘၣ်ဆၣ်သနာ်က့န့ၣ် တဘျီညါန့ၣ် လီၤဆီဆီဒၣ်တၢ်လၢ တၢ်ဒုးတၢ်ယၤန့ၣ် ကဲထီၣ် 2 သီ 3 သီလံ. ဘၣ်ဆၣ်သနာ်က့ဟီန့ၣ် အဝဲ ပကတဲလၢ ကဘီယူၤန့ၣ်ဟဲတတုၤနီတဘျီဘၣ်. ဒီးတကးဒံးဘၣ်န့ၣ် ကဘီယူၤန့ၣ်ဟဲတတုၤနီတဘျီဘၣ် အမဲာ်ညါန့ၣ် တၢ်ဒုးတၢ်ယၤကဲထီၣ်လၢ 3 သီ 4 သီ အကတီၢ်ပူၤန့ၣ် တၢ်ဘၣ်ဒိဘၣ်ထံး တၢ်သံတၢ်ပှၢ် အိၣ်ထဲလဲၣ်ထဲလဲၣ်န့ၣ် အဝဲသးမၤလီၤတံၢ်တဘၣ်ဒံးဘၣ်မးနီၤ. ခီပညီသးမၤသးတယါတဘၣ်ဒံးဘၣ် ဒ်သိးနၤလၢသးပှၢ်တပၤမ့ၢ်ဂ့ၤ တၢ်သုးကျိၤတဘျုးဘိညါ အဃိသတးပှၤကညီတပၤမ့ၢ်ဂ့ၤ ဘၣ်ဒိဘၣ်ထံးပှဲၤဂၤလဲၣ် သံပှဲၤဂၤလဲၣ် လုၢ်ထီၣ်အသးသမူပှဲၤဂၤလဲၣ်န့ၣ် တၢ်တသ့ၣ်ညါလီၤတံၢ်အီၤဘၣ်. ဒီး ဒ်န့ၣ်အသိးပယီၤတပၤစ့ၢ်ကီး လၢဟဲထီၣ်ဝဲဒၣ်တၢ်လီၢ်တၢ်ကျဲဒ်သိးအဝဲ SAC တပၤစ့ၢ်ကီးန့ၣ် အကသံဝဲဒၣ်ထဲလဲၣ်ဒီးကဘၣ်ဒိဝဲဒၣ်ထဲလဲၣ်န့ၣ် တၢ်တသ့ၣ်ညါအီၤလီၤတံၢ်လီၤဆဲးစ့ၢ်ကီးဘၣ်န့ၣ်လီၤ. အဝဲစံးဘၣ်ဝဲဒၣ် သးလွံၢ်ခဲအတၢ်ကစီၣ်ပူၤ ဒီးအဝဲန့ၣ်ပှၤကွဲးဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ. ပကွၢ်ဒုးခဲဒုး တၢ်ဒုးတၢ်ယၤဒုးဆူၣ်လၢတၢ်လီၢ်ကိးတီၤဒဲးလီၤ. ဒ်သိးအဝဲန့ၣ်န့ၣ် ဖးစီမ့ၢ်ဂ့ၤ လၢဖဲလဲၣ်ပၤမ့ၢ်ဂ့ၤန့ၣ် အဝဲ တၢ်ဒုးဆူၣ် ဒီးကဘီယူၤန့ၣ်ဟဲခးတၢ် ဒ်သိးနၤလၢဖးပူၣ်န့ၣ် တၢ်ဒုးဆူၣ် ဒီးကဘီယူၤန့ၣ်ဟဲခးတၢ် သုးက့တၢ အဝဲန့ၣ်သုးက့သၢ စ့ၢ်ကီးန့ၣ် တၢ်ဒုးဆူၣ်လီၤ. ဒီးတၢ်ပိာ်ထွဲခံတခီန့ၣ်ခဲအံၤန့ၣ် လီၤဆီဒၣ်လၢအဝဲန့ၣ်န့ၣ် ပရ့လိာ် ပကတဲကိၢ်လိာ်ကျိ အမုၢ်နုာ်မ့ၢ်နီၤ, လီၤဆီဒၣ်တၢ်လၢအဝဲန့ၣ် သံတီမံအမုၢ်နုာ်တပၤန့ၣ် စးထီၣ်ဖဲမဟါတနံၤန့ၣ် အဝဲပှၤတဂၤ စံးဝဲဒၣ်လၢ ခဲန့ၣ် ပယီၤန့ၣ် စးထီၣ်ဖီၣ်ဝဲဒၣ်တၢ် ထံပှၤမၤအီၣ်သ့ၣ်ဒီးဖီၣ်, ထံဝဲဒၣ်ပှၤလဲၤတၢ်က့ၤတၢ်ဒီးဖီၣ်အဃိသတးန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ဖီၣ်ဝဲဒၣ်ဒ်သိး ပယီၤပီၣ်တၢ်မ့ၢ်ဂ့ၤ, ဖီၣ်ဝဲဒၣ်ဒ်သိးပှၤကဝံတၢ်မ့ၢ်ဂ့ၤဒီး အဝဲန့ၣ်န့ၣ် မ့ၢ်စ့ၢ်ကီးဝဲဒၣ်တၢ်တခါလၢ အလီၤသးအုးဒိၣ်မးလၢထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်လီၤန့ၣ် အဝဲန့ၣ်ပတဲသ့န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤန့ၣ်ခံခါတခါ ဒီးအဝဲန့ၣ်တၢတခါ, ဒီးခံခါတခါန့ၣ် အဝဲယဟံးန့ၢ်အီၤလၢ BBC အပူၤ လၢပှၤသံကွၢ်ဝဲဒၣ် သုးခိၣ်ခဲသူခါ, ခဲသူခါလၢအဝဲန့ၣ် ပကတဲလၢ AA အပှၤကတိၤတၢ်ပၢ အဝဲစံးဝဲဒၣ်ပှၤသံကွၢ်န့ၣ် ခဲအံၤန့ၣ် ခီဖျိလၢတရူးကနုာ်လီၤညံနဲဝဲဒၣ်လၢ တၢ်ဘၢၣ်စၢၤန့ၣ် အဝဲ ပကတဲလၢတၢ်မုာ်တၢ်ခုၣ်န့ၣ် အိၣ်ထီၣ်ကသ့ဧါ တသ့ဧါန့ၣ် အဝဲ ပယီၤစံး ပှၤသံကွၢ်န့ၣ်လီၤ. ဒီးအဝဲစံးဝဲဒၣ်လၢ ပှၤကနုာ်လီၤညံနဲမ့ၢ်ဂ့ၤ တနုာ်လီၤညံနဲမ့ၢ်ဂ့ၤန့ၣ် အဝဲန့ၣ်န့ၣ်အိၣ်ဒၣ်လၢ အဝဲသ့ၣ်ပှၤဘၣ်မူဘၣ်ဒါသ့ၣ်တဖၣ်ဒီးကဘၣ်မၤဝဲလီၤ. ဒီးလၢပှၤကမၤဝဲဒၣ် ceasefire ပ့ခါယါဆဲအဂီၢ်ဟီန့ၣ် တၢ်ရ့ဒိၣ်ကတၢၢ်န့ၣ်မ့ၢ်ဒၣ် ပကတဲလၢ stakeholder မ့ၢ်ဒၣ် စစ်ကောင်စီ မ့ၢ်နီၤ, မ့ၢ်ဝဲဒၣ် သုးမီၤစိရိၤသ့ၣ်တဖၣ် အတၢ်ဒူသူၣ်ဒူသးမ့ၢ်အိၣ်လၢထံဖိကီၢ်ဖိခိၣ် ဒီးတၢ်ဒူသူၣ်ဒူသးသ့ၣ်တဖၣ်မ့ၢ်အိၣ်လၢ ကလုာ်ဒူၣ်ဖိအဖီခိၣ်န့ၣ် အဝဲန့ၣ်န့ၣ် ငြိမ်းချမ်းရေးဒုးအိၣ်ထီၣ်သ့လီၤမ့ၢ်နီၤ. ဒီးဒ်န့ၣ်အသိးပှၤသံကွၢ် စ့ၢ်ကီးအီၤလၢ အဝဲန့ၣ်န့ၣ် မ့ၢ်ကန့ၣ်ဟီဒီး ဒ်သိးတရူးသ့ၣ်တဖၣ် ဒီးထံဂုၤကီၢ်ဂၤမၤစၢၤလၢ ဒ်သိးကဘီယူၤမ့ၢ်ဂ့ၤ, ဒ်သိးကျိချံပှာ်သးလါဒိၣ်မ့ၢ်ဂ့ၤန့ၣ် လၢအဝဲန့ၣ် AA အဂီၢ်န့ၣ် တၢ်ဘၣ်ယိၣ်အိၣ်ထီၣ်ဧါန့ၣ် အဝဲစံးဆၢစ့ၢ်ကီးဝဲဒၣ် ဒီးန့ၣ်ခါဒုးမ့ၢ်ဒၣ်ဝဲ အသ့ၣ်အတၢ်မၤအိၣ်ဒီးမၤဝဲလီၤမ့ၢ်နီၤ. သးတၢ်ဘၣ်ယိၣ်ဘၣ်ဘီန့ၣ်တအိၣ်ထံန့ၣ်ဘၣ်. ဘၣ်မနုၤလဲၣ်န့ၣ် အတၢ်မၤအိၣ်န့ၣ်မၤဝဲလီၤ. ဒ်န့ၣ်အသိးန့ၣ် သးတၢ်မၤအိၣ်န့ၣ် သးဘၣ်မၤလီၤ. အဃိသတးန့ၣ် လၢသးတၢ်မံမီၢ်ပူၤလၢရၢၢ်ခၢၣ်ကီၢ်န့ၣ် ကဘၣ်မ့ၢ်ဒၣ် AA ပၢဆှၢလီၤန့ၣ် အဃိသတးန့ၣ် အဝဲ အတၢ်သံကွၢ်န့ၣ် ခီပညီတၢ်စံးဆၢဝဲဒၣ်န့ၣ် ခီပညီပှၤတၢ်မၤအိၣ်ဒီးမၤလီၤ. သးတၢ်မၤအိၣ်ဒီးသးမၤလီၤ. အဝဲန့ၣ်တဲဒၣ်ရှဲရှဲဒ်န့ၣ်တခါ, ဒီးဆူမဲာ်ညါတခါန့ၣ် အဝဲတဲဝဲဒၣ် လၢဘၣ်ဃးလၢ အခီပညီန့ၣ် ခီပညီလၢနတၢ်ဖံးတၢ်မၤအပူၤန့ၣ် ဒ်သိးလၢကဘၣ်ဒိဒၣ်တရူးအမုၢ်ကျိၤဝဲၤကွာ် ဒီးကဘၣ်ဒိဒၣ်တရူးအမုၢ် ခီပညီ investment လၢအဟဲဆီလီၤဝဲဒၣ်လၢရၢၢ်ခၢၣ်ကီၢ်သ့ၣ်တဖၣ်န့ၣ် ထံၣ်ဒ်လဲၣ်မ့ၢ်နီၤ. အဃိသတးန့ၣ်န့ၣ် သးဝဲန့ၣ် အဝဲစံးဆၢဒၣ်လၢတၢ်ကျါန့ၣ်န့ၣ် မ့ၢ်ဒၣ်ဝဲထံဂုၤကီၢ်ဂၤတၢ် အဃိသတးန့ၣ် သးတမၤဟးဂီၤဘၣ်, သးထုးထီၣ်လံာ်လဲၢ်ဝံၤတ့ၢ်လံမ့ၢ်နီၤ. ခီဖျိလၢထံဂုၤကီၢ် investment န့ၣ် သးတမၤဟးဂီၤဘၣ်, ဒီးသးကဟံးန့ၢ်အီၤကအကွဲၢ်န့ၣ် အမ့ၢ်ဝဲဒၣ် သးမူသးဒါ လၢသးကဘၣ်မၤ, ဒီးသးကဘၣ် ပကတဲလဲၣ်န့ၣ် သးကဘၣ်မၤ ဒီးသးကဘၣ်လဲၤလီၤမ့ၢ်နီၤ. အဃိသတးန့ၣ်ဒီး မ့ၢ်ဒၣ်ကကဲထီၣ်ဝဲဒၣ်နမူသကိးအဂီၢ်, ဒီးကကဲထီၣ်ဝဲဒၣ် နဂံၢ်နဘါအဂီၢ်ဟီဒီး နကဘၣ်ကအကွဲၢ်န့ၢ်အီၤန့ၣ် အဝဲတဲဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ပှၤတဲအီၤလၢဒ်သိးအဝဲန့ၣ် အိၣ်ဖဲန့ၣ်န့ၣ် ပတ့ပခါအိၣ်ထီၣ်အကလုာ်ကလုာ် ဒ်သိးလၢ ဒ်သိး Rohingya မ့ၢ်ဂ့ၤ ARSA မ့ၢ်ဂ့ၤ တၢ်ကျါန့ၣ်မ့ၢ်အဝဲတၢ်ထံၣ်အိၣ်ဒ်လဲၣ်မ့ၢ်နီၤ. တၢ်ဆၢန့ၣ်န့ၣ် စံးဝဲဒၣ်ဒ်အဝဲတဲဝဲဒၣ်ဒ်သုးခိၣ်ကျၢၢ်ထိမးန့ၣ် တဲလၢအသိးလံ. တၢ်ဆၢန့ၣ်န့ၣ် media တနီၤနီၤန့ၣ် ခီဖျိလၢအဆဲးအသွဲၣ် ခီပညီန့ၣ် အတၢ်ဆဲးကျၢဆဲးကျိးအိၣ်ဒီးအဝဲန့ၣ်န့ၣ် ကလုာ်ဒူၣ်ဖိအတၢ်ဆဲးကျၢဆဲးကျိးအိၣ်ဝဲဒၣ်ဒီး ARSA အဃိသတးန့ၣ်ဒီး ပဲာ်အၢပဲာ်သီဝဲဒၣ် AA Army လၢအဝဲန့ၣ်န့ၣ် အတၢ်သုတမၤကမၣ် အတၢ်ကမၤ ခီပညီန့ၣ် ပှၤထီခးအီၤသ့ၣ်တဖၣ်ကလီၤစှၤအဂီၢ်န့ၣ် အဝဲ အတၢ်ရဲၣ်တၢ်ကျဲၤအိၣ်ဝဲဒၣ်န့ၣ်လီၤန့ၣ် အဝဲကစၢ်တဲဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ပကွၢ်က့ၤလၢအဝဲန့ၣ် ပှၤသံကွၢ်သံဒိအီၤဒီးတၢ်ဂုၤဒုအိၣ်ဒီဒူၣ်မ့ၢ်နီၤ, တၢ်လၢအရ့ဒိၣ်လၢ ယအဲၣ်ဒိးတဲဖျါန့ၣ် ပုၢ်ဝဲၢ်ဟီဒီးကမ့ၢ်ဒၣ်တၢ်ပှဲၤန့ၣ်လီၤ. အဝဲသ့ၣ်အီၤဒီး ဆၢထၢၣ်ဝဲဒၣ် ဒ်အလါစ့ၢ် ဆၢထၢၣ်ဝဲဒၣ်ဒ်အမူၤဘီ အ policy အသိးဒီး ဆၢထၢၣ်ဝဲဒၣ်အဂၢၢ်ဂၢၢ်လီၤ. ပှၤမၤစၢၤမ့ၢ်ဂ့ၤ တမၤစၢၤမ့ၢ်ဂ့ၤ ပှၤလဲၤမ့ၢ်ဂ့ၤ တလဲၤမ့ၢ်ဂ့ၤန့ၣ် အဝဲဒ်တၢ်ရဲၣ်တၢ်ကျဲၤအသိးန့ၣ် ကမၤဝဲလီၤန့ၣ် တၢ်လၢပအဲၣ်ဒိးတဲလီၤ. လီၢ်ခံကတၢၢ်တခါ ဖဲမဟါတနံၤယထံၣ်လၢအဝဲ Mekong အဝဲ media ပူၤကွဲးလီၤဒၣ် Mekong News နီၤ, အဝဲကွဲးဒၣ်လဲၣ်န့ၣ် လီၤဆီဒၣ်လၢပယီၤ ခဲအံၤန့ၣ် PNO သ့ၣ်တဖၣ်န့ၣ် ပြည်သူ့စစ် န့ၣ် ခဲအံၤန့ၣ် အဝဲအဖီၣ်ဆူၣ်ဝဲဒၣ်သုးသံၣ် ဒီးပှၤန့ၣ်အါထီၣ်ဝဲဒၣ် ပှၤ 1 ကလး ဒုးထီၣ်ဝဲတၢ်မၤလိဝံၤလံ, ဒီးပှၤ 1 ကလးဝံၤအလီၢ်ခံန့ၣ် ပထံၣ်ဘၣ်လၢ ပကတဲလဲၣ်န့ၣ် ပထံၣ်ဘၣ်လၢ အဝဲ ပယီၤအသုးသ့ၣ်တဖၣ်န့ၣ် အၢၣ်လီၤဝဲဒၣ်လၢ ခီပညီကဆါန့ၢ်ဝဲကျိချံပှာ်သးဒီးကဆါန့ၢ်ဝဲတၢ်စုကဝဲၤန့ၣ်လီၤ. တၢ်ကျိချံအီၤန့ၣ် ပကတဲအသိး G3 အဝဲန့ၣ် K3 န့ၣ် ကမ့ၢ်ဝဲဒၣ် တခိၣ်န့ၣ် အကလီၢ် 70 ဒီးတုၤလၢ 90 မ့ၢ်ကျိချံအီၤန့ၣ် တဖျၢၣ်တမၢန့ၣ်လီၤ. အဃိသတးန့ၣ် ပယီၤဟီဒၣ်တၢ်ကသိအီၤ ဒီးအဝဲန့ၣ်န့ၣ် ပယီၤကဟ့ၣ်လီၤကျိဝဲလၢကဒီသဒၢက့ၤဝဲ အဟံၣ်ဖိဃီဖိအဂီၢ်န့ၣ် အဝဲ ပယီၤတၢ်ကစီၣ် ဟးထီၣ်ဝဲဒၣ်ဒ်န့ၣ်လီၤ. အဃိသတးန့ၣ် မ့ၢ်ဝဲဒၣ်တၢ်တခါလၢ ခီပညီဒုး ပှၤကညီဒုၣ်ဒါကအါထီၣ်တက့ၢ်မ့ၢ်နီၤ, ပှၤပၢၢ်ဆၢတၢ်ဖိသ့ၣ်တဖၣ် ဒုၣ်ဒါကအါထီၣ်ကလီကလး လၢအဟီၣ်ကဝီၤဒၣ်ဝဲန့ၣ်လီၤ. လၢတၢ်ဂ့ၢ်အဃိသတးန့ၣ် တဂီၤညါ ယကတဲဒၣ်တၢ်ဂ့ၢ်န့ၣ် ခံခါသၢခါဒ်န့ၣ်လီၤ. တၢတခါန့ၣ် အီစံယါတၢ်ရဲၣ်တၢ်ကျဲၤ ဟဲပၢၢ်ထီၣ်လၢအသီလံ. ခံခါတခါန့ၣ် အဝဲ ခဲသိခါတဲဖျါထီၣ်ဘၣ်ဃးလၢတၢ်ဒုးတၢ်ယၤအဂ့ၢ်အကျိၤ, ဒီးသၢခါတခါန့ၣ် ဘၣ်ဃးလၢ PNO မၤအါထီၣ်ဝဲဒၣ်သုး လၢပယီၤသုးသ့ၣ်တဖၣ် ဆီၣ်ထွဲမၤစၢၤအီၤ ဒ်သိးကဒုးသဘှံးကွံာ်ဝဲဒၣ် အဝဲန့ၣ်န့ၣ် တၢ်ပၢၢ်ဆၢအပှၤသ့ၣ်တဖၣ်န့ၣ်လီၤ. အဃိသတးန့ၣ် မ့ၢ်ဝဲဒၣ်တၢ်သ့ၣ်တဖၣ်လီၤ. မ်ပကနၣ်သကိးဒီးပဲာ်ထံနီၤဖးသကိးအဆူမဲာ်ညါ ကွ့ၢ်ကွ့ၢ်န့ၣ်လီၤ. တၢ်ကစီၣ်လၢယတဲအီၤတခါန့ၣ် အဝဲပယီၤကျိာ်ဒုးအိၣ်ပာ်လၢလၢပှဲၤပှဲၤလံ. နယတဲန့ၣ်ဒီးဘၣ်သ့ၣ်လၢတလၢတပှဲၤတကအိၣ်, မ့ၢ်တလၢတပှဲၤန့ၣ် တနီၤနီၤဒီးအါထီၣ်ကအိၣ်. အဃိသတးန့ၣ် ဆၢမုၢ်လၢ်လၢပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ် ကိးဂၤဒဲး ကကွၢ်ဒီးကပဲာ်ထံနီၤဖးလၢအဂ့ၤကတၢၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢမုၢ်လၢ် ဒီးဆၢဂ့ၤဆၢဝါသုလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂ့ၤပှဲၤဘါကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်ယတၢ်ဆၢဂ့ၤသုလီၤ. တၢ်ဘျုး.